နၤလၢအဂ့ၤ တမူတကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနၤညါယကဟဲဖးဖျါထီၣ်ပှၤလၢအဆှၢဃီၤတၢ်မၤဘူၣ်တဂၤအမံၤန့ၣ်လီၤ. ပှၤဆှၢဃီၤတၢ်မၤဘူၣ်တဂၤအံၤန့ၣ် အမံၤဝဲဒၣ်လၢမံဆၢၣ်နီၤ, မံဆၢၣ်န့ၣ် အဝဲဒၣ်အိၣ်လၢကီၢ် Canada နီၤ, ဝ့ၢ်န့ၣ်ပကိးဝဲဒၣ်လၢ Moose Jaw နီၤ, Moose Jaw, ဒီးမ့မ့ၢ်လၢအဝဲ အကီၢ်ရ့ၣ်န့ၣ် အကိးဝဲဒၣ်အမံၤလၢ Saskatchewan နီၤ, ကီၢ်ရ့ၣ်န့ၣ် Saskatchewan လၢကီၢ် Canada နီၤ, အဝဲဒၣ်ဆှၢဃီၤဝဲဒၣ်စ့ဖဲမဟါနီၤ, ယဆိကမိၣ်ကဆှၢလၢမဟါလံနီၤ, အဝဲဒၣ်ဘၣ်ဆၣ်နာ်က့ဒီး ပတၢ်ဆၢကတီၢ်မုၢ်နၤတဂၤမုၢ်ဆါတဂၤအဃိတလိၤလိာ်သးဘၣ်နီၤ, အဝဲဒၣ်ဆှၢန့ၢ်ယၤဖဲမဟါနီၤ, လၢစ့ယိၤန့ၣ် လီၤလၢဝဲဒၣ်စ့ဃုမၢ ဃုမၢတီတီ, ဒီးအဝဲဒၣ်မၢလီၤဃာ်ယၤလၢတဲဝဲမၤစၢၤပှၤဖှီၣ်ပှၤနးအဂီၢ်န့ၣ် ဒီးခံဖျၢၣ်, ဒီးခံဖျၢၣ်လၢကလဲၤမၤစၢၤပှၤဖှီၣ်ပှၤနးအဂီၢ်, ဒီးအိၣ်ပိၣ်က့ၤဝဲဒၣ် တမၢန့ၣ်ဒီး တဲဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ပှၤလၢအဆှၢဃီၤစ့လၢတနံၤညါအံၤထဲတဂၤဧိၤလီၤနီၤ, အမံၤလၢမံဆၢၣ် အိၣ်လၢကီၢ် Canada နီၤ, ဝ့ၢ်န့ၣ်ကိးဝဲဒၣ်လၢ Moose Jaw န့ၣ်လီၤ. အဃိသတးဒီးပစံးဘျုးဘၣ် မံဆၢၣ်ဒိၣ်မးနီၤ လၢဆှၢဃီၤတၢ်မၤစၢၤတဘျီညါအံၤန့ၣ်လီၤ. ဒ်သိးဒီး ညီနုၢ်အသိးလီၤနီၤ, ဒီးတဖျၢၣ်န့ၣ် ခံမၢယဲၢ်ပီၢ်, ဒီးတခါဒံးနီၤ အဝဲဒၣ် စ့လၢတၢ်သူၣ်ထီၣ် Sunday School အဂီၢ်န့ၣ် စ့တယၢဒံးဘၣ်နီၤ, ဒီပုၢ်ဒီဝဲၢ်သ့ၣ်ခါခါအံၤန့ၣ်ဒီး ပှၤလၢအဆှၢဃီၤဝဲဒၣ်န့ၣ် အိၣ်ခံဂၤဒံးလီၤ, လီၤလၢစ့တကလးလွံၢ်မၢယဲၢ်ပီၢ်လံနီၤ, အဃိသတးဒီးပအိၣ်ခိးကွၢ်လၢ် တၢ်မၤဘူၣ်တနီၤဒံးနီၤ, အဃိသတးဒီးဒီပုၢ်ဝဲၢ်လၢသးမ့ၢ်အိၣ်ဒီးဆှၢဃီၤသ့ဒံးနီၤ လၢ Sunday School တၢ်မၤလိအလီၢ်အဂီၢ် လၢမဲၢ်သရံးထံဝၣ်ခီလၢကညီကီၢ်တခီ, အဃိသတးဒီးဘိးဘၣ်သ့ၣ်ညါဒီပုၢ်ဒီဝဲၢ်တဘျီကဒီး, တနံၤညါအံၤဒီးကပာ်ဖျါထီၣ်ဆိပၢၢ်စၢၤပှဲၤအံၤလီၤ, တၢ်ဘျုးလီၤ.